ကဲ ဟါလၢအဂ့ၤ ဟါလၢအဂ့ၤ ဂီၤမီၢ်တကိးဒီပုၢ်ဝဲၢ် ယအိၣ်ဒီးတၢ်ကစီၣ်ဖုၣ်ကိာ်ဖိတခါနၤ, တၢ်တခါအံၤန့ၣ် လီၤနံၤဘၣ်ယၤက့နၤ, တၢ်ဂ့ၢ်ကဲထီၣ်သးလၢဝ့ၢ်ဘီကီး ဝံသးစူၤ စီၤဖီဘၣ်လၢမူ တဲဝဲဒၣ်နီၤ. တၢ်တခါအံၤန့ၣ် ပှၤတဂၤ ပာ်လီၤဝဲဒၣ်ခံနၣ်ရံၣ်အတီၢ်ပူၤလီၤလၢခးစိးစ့ၢ်ကီး, ဒီးစံးဝဲဒၣ်ဒ်အံၤ တဲဝဲဒၣ် တသ့ၣ်ညါလၢအသကိးဂၤသံဘၣ်, ဒီးအဝဲဆဲးဝဲဒၣ်ကွဲးန့ၢ်ဝဲအသကိးအလံာ်လၢ phone အပူၤန့ၣ်, အခီပညီန့ၣ် ဃ့ကဒါက့ၤဝဲဒၣ် ကသံၣ်အပှ့ၤ, ဟ့ၣ်ဒုးဒိးဝဲဒၣ်အစဲးကဲး, ဒီးဟ့ၣ်လီၤဝဲမၢတၢ်လဲၤဆါကသံၣ်, ဒီးအတၢ်လဲၤတၢ်န့ၣ် သ့သ့ဘၣ်တၢ်န့ၣ် ကဲထီၣ် accident န့ၣ်, တသ့ၣ်ညါဝဲတၢ်သံလံလၢမုၢ်ဆ့ၣ်ထီၣ်မး, ပၢၤကီၢ်ဃီဒီးထၢကၠိၣ်လံမး ကွၢ်ဝဲဒၣ် phone ခဲလၢာ်ခဲဆ့, အသရၣ်ဖးဒိၣ်တဂၤဃီ ဆဲးဝဲဒၣ်လၢ Facebook လၢဆဲးဝဲဒၣ်မး, ဟဲက့ၤကၠီၣ်က့ၤစဲးကဲး ဟဲက့ၤကၠီၣ်က့ၤမီဒီပူၤ ဒီးကသံၣ်ပှ့ၤ, နမ့ၢ်တဟဲက့ၤကၠီၣ်ဘၣ်ဒီး နၤဒီးနကဘၣ်ဘၣ်ဒ်န့ၣ်ဒ်န့ၣ်, တၢ်ဂ့ၢ်ကဲထီၣ်သးလၢ ชลบุรี နီၤ လၢပီၣ်လဲၣ်နံၤဘၣ်လၢမူ ကွဲးဝဲဒၣ် ไม่รู้เพื่อนตายแล้ว แชททวงค่ายา เจอตำรวจอ่านหวานเจี๊ยบ บุกรวบสบายๆ ကွဲးလီၤဝဲဒၣ်ဒ်န့ၣ်, တဲဝဲဒၣ် တသ့ၣ်ညါလၢအသကိးသံဘၣ်ဒီး ဃ့ကဒါက့ၤဝဲကသံၣ်မူၤဘူၣ်အပှ့ၤ ကသံၣ်ကသ့ၣ်န့ၣ်နီၤ, ပၢၤကီၢ်ဃီဒီးတၢ်ပှၤသံဒီး ဘၣ်ဆ့ၣ်ကွၢ်အ phone ကကနးနးသၢ, ဆ့ၣ်ကွဲတထံၣ်ဒီး တဲဝဲဒၣ် ဆၢဒိၣ်မးလီၤ หวานเจี๊ยบ တဲဝဲ, လဲၤဖီၣ်န့ၢ်က့ၤဝဲ ညီကၣ်ကံး အိၣ်တယံၤဒီး ပှၤတဂၤဘၣ်ဒိဘၣ်ထံးသံဘၣ် တဲဝဲဒၣ်နီၤ. တၢ်ဂ့ၢ်န့ၣ် ကဲထီၣ်ဝဲသး အခီၣ်ထံးန့ၣ် နဝဲဒၣ် ပကတဲဒ်လဲၣ် အဝဲဒၣ်မၢသကိးလဲၤဆါကသံၣ်, ဟ့ၣ်လီၤဝဲဒၣ်ဒီးအမီတပူၤ, လဲၤပျၢ်လီၤန့ၢ်ယၤကသံၣ်တလိၣ်အံၤ, အအိၣ်ဒီး clip မး clip video ဒီးယကွၢ်ဝံၤလံ, လဲၤပျၢ်န့ၢ်ယၤကသံၣ်တလိၣ် လဲၤဆှၢဝံတၢ်လီၢ်ဖဲန့ၣ်ဖဲန့ၣ်, အသကိးတဂၤန့ၣ် မ့ၢ်အနီၢ်စဲးကဲး မ့ၢ်ကလဲၤတၢ်လဲၤဘၣ်ဒိဝဲ accident န့ၣ်နီၤ อุบัติเหตุ နီၤ, ဒီးမီတပူၤဘၣ်ထံးဒီးသံဝဲန့ၣ်, သံဒီးဝဲအိၣ်ခိးလဲၤကိးဒီး ဆဲးကျိးတန့ၢ်ဘၣ် ယန့ၣ် ပှၤတဖီၣ် phone ဘၣ် ကလဲၣ် အဝဲဆဲးဝဲဒၣ် ဆဲးဝဲဒၣ်အါတက့ၢ်လၢတၢ်တခါန့ၣ် အတဆဲး phone ဘၣ်နီၤ, အဝဲဆဲးဝဲဒၣ်လၢ line တဘျီဃီဒီး အိၣ်တီၢ်ဝဲဖဲန့ၣ်န့ၣ် တၢ်အသကိးတသ့ၣ်ညါလၢၤဒီး လၢမုၢ်ဆ့ၣ်ထီၣ်မး ပၢၤကီၢ်လဲၤဖီၣ်က့ၤအီၤ, ဒီးပၢၤကီၢ်န့ၣ် န့ၢ်ဝဲဒၣ်အတၢ်အုၣ်သးလၢကျိ အိၣ်ဒီးအဆၣ်ချံ အဝဲဒၣ်န့ၣ်မ့ၢ်ကျိဒုးသုး ဒီးကျိဖုၣ်တခိၣ်, ဒီးတကးဒံးဘၣ်လၢထၢၣ်ပူၤန့ၣ် အိၣ်ဒီးကသံၣ်သ့ၣ်ခံဘိၣ်ညါ, တၢ်ကစီၣ်ပာ်ဖျါဝဲနီၤ, ပၢၤကီၢ်ရဲၣ်လီၤဝဲဒၣ် နကွၢ်ဂ့ၤယ့ၢ်လီၤ, တဲဝဲတသ့ဒီး တၢ်ပၢၤကီၢ်စံးပၠးက့ၤ တၢ်ဂ့ၢ်တခါအံၤမၤသးဒ်အံၤ တၢ်ဂ့ၢ်တခါမၤသးဒ်န့ၣ် နသကိးလဲၤဘၣ်ဒိနၣ်ရံၣ်ဝဲအံၤ နတသ့ၣ်ညါအီၤ တသ့ၣ်ညါဘၣ် ဒီးအဝဲ န phone နသကိး phone ပူၤန့ၣ် ပှၤဆဲးတၢ်အံၤ ဆဲးက့ၤဝဲအမံၤအသၣ်န့ၣ် ဖျါထီၣ်ဝဲလဲၤကၠီလၢအမ့ၢ်အဝဲ, ယသးပ့ၤနီၣ်က့ၤအမံၤနီၤ, တၢ်ကဲ clip video အဃိသတးန့ၣ် ယတကွဲးနီၣ်ဘၣ်အမံၤဘၣ် ဝံသးစူၤလီၤ. ပှၤလဲၤဖီၣ်ညီကၣ်ကံး, ဒီးပှၤတဂၤအံၤမၤဝဲတၢ်ကမၣ်လၢအပူၤကွံာ်န့ၣ် ခးသံဘၣ်ဝဲဒၣ်ပှၤကညီ, ဒီးဆါဝဲကသံၣ်ကပၤ, အိၣ်ဝဲဒၣ်လၢပၢၤကီၢ်အလံာ်တၢ်ဖီၣ်ပူၤ, တၢ်လၢပှၤမၢတၢ်တဂၤအံၤလီၤ. မ့မ့ၢ်လၢပှၤတဂၤန့ၣ် လဲၤဒီး ဘၣ်တဲာ်ဒီး စဲးကဲးဘၣ်တဲာ်ဒီးသံဝဲန့ၣ်, မ့မ့ၢ်လၢပှၤအိၣ်တၢ်လီၢ်ခံတဂၤအံၤခီန့ၣ် အတၢ်ကမၣ်ဖးဒိၣ်ပှၤလူၤဖီၣ်ပှၤတထံၣ်အီၤဘၣ်. မၤသးဒ်န့ၣ်နီၤ တၢ်ပှၤတပာ်ဝဲစံၣ် မုၢ်ခွံစံၣ်မုၢ်ခွီ, ဒီးပၢၤကီၢ်ဒီးတၢ်မၤကအါက့ၤ, ဒီးကလူၤဖီၣ်အဂီၢ်န့ၣ် တၢ်ကျိၣ်စ့ တယာ်လၢအဂီၢ် မ့ၢ်တလၢတပှဲၤဘၣ်န့ၣ် အဝဲလဲၤတၢ် ဟးဃုသုး ဟးဃုသုးတၢ် ဟးဃုသမံသမိးတၢ်တမုာ်က့ဘၣ်. တၢ်ခဲလၢာ်ခဲဆ့န့ၣ် ဟူးထီၣ်ဒီးစ့, ဟူးထီၣ်ဒီးစ့လီၤ လၢခူပူၤဝ့ၢ်ပူၤန့ၣ် ဒီးလၢနတၢ်လီၢ်န့ၣ် ဘၣ်လမူ လၢ ပကတဲမးလဲၣ် ชลบุรี ဘူးလၢ พัทยา တဃ့တဝီၤန့ၣ် အဝဲဒၣ်န့ၣ် တၢ်လုၢ်ဒိၣ်ပှ့ၤဒိၣ်ဒိၣ်မး, ပှၤမၤတၢ်ကမၣ်သ့ၣ်တဖၣ် အါတက့ၢ်လဲၤစံၣ်အိၣ်ခူသူၣ်ဖဲန့ၣ်စ့ၢ်ကီး လၢအကျိၣ်အစ့အိၣ်သ့ၣ်တဖၣ်, ဘၣ်မတၤဒ်လဲၣ် အိၣ်ဝဲဒၣ်လၢ condo လၢဟံၣ်ငါအလီၢ်န့ၣ် ပှၤလဲၤဃုအီၤတအဲၣ်ညီအဲၣ်ညီဘၣ်. တၢ်လီၢ်လဲၢ် တနီၤနီၤလဲၤအိၣ်လၢကီၤလၤဝါအဟီၣ်ကဝီၤ area အလီၢ်လၢကီၤလၤဝါဒိၣ်စိဒိၣ်ကမီၤအလီၢ် ကအိၣ်ဝဲဒၣ်တဘျုးမံၤ, တနီၤနီၤအိၣ်ဒီးအတံၤသကိး တၢ်ခါအံၤန့ၣ် ဒ်သိးလၢကီၢ်ကၠီၣ်တဲၣ်ပူၤန့ၣ် အိၣ်စ့ၢ်ကီးဒီး တၢ်တူၢ်ငါခးသံပှၤကညီ အလီၢ်အိၣ်ဝဲဒၣ် တခါတခါ တတီၤတတီၤလၢအမံၤဒိၣ်သၣ်တုၤ, ဘၣ်ဆၣ်သနာ်က့ တၢ်တပာ်ဖျါဝဲလီၤတံၢ်လီၤဆဲးဘၣ်. တုၤမ့ၢ်လၢ ပှၤဖီၣ်ချုးဘျီဒီးပာ်ဖျါထီၣ်ဝဲတခါ, ဖီၣ်လၢန့ၣ်တဂၤချုးလီၤပာ်ဖျါထီၣ်ဝဲတခါ, ပှၤတဂၤအံၤအဘူၣ်အတီၢ်တဂ့ၤဘၣ်, ဘၣ်ဒီးတၢ်အခးသံဘၣ်ပှၤကညီလၢအပူၤကွံာ် ဒီးဆါကသံၣ်ကသ့ၣ်ဒီးခးသံဘၣ်ပှၤကၢ်ဃၢၤလၢအပူၤကွံာ်ဒီး တဘျီညါအံၤခီဒီး အဝဲမၢလီၤဝဲတံၤသကိးတဂၤ လဲၤဆါကသံၣ်လဲၤပျၢ်လီၤကသံၣ်, ဒီးတကိးသံဝဲန့ၣ် သံဒီးအဝဲ ပကီၢ်ထံၣ်က့ၤလၢအဆဲးပူၤ, ဆဲးပူၤဘျီဒီး ပကွၢ်က့ၤအဝဲအ Facebook ယၤ အ Messenger ယၤ မတၤတဂၤလီၤ, မ့တမ့ၢ် Line အမံၤဖျါထီၣ်အဘၢ အ phone number မ့ၢ်မတၤတဂၤလီၤဘျီဒီး အီ တၢ်တဂၤအံၤလီၤဒီး အအိၣ်တၢ်လီၢ်တၢ်ကျဲဖဲလီၤ ပ check ဒံးအီၤ ဖျါထီၣ်ဒံးအီၤ ပှၤလဲၤဖီၣ်ဝဲန့ၣ် ညီကၣ်က့ၤ ပကီၢ်တဝဲဆၢဒီးကနဲကၠီပူၤလီၤခါယဲ, ဖီၣ်ဘၣ်ညီတလိၣ်လူၤဃုဖီၣ်ယံၤယံၤဘၣ်, ညီကၣ်က့ၤဖဲနၤဒ့ချံဒီး န့ၢ်ဒီးကသံၣ်ကသ့ၣ်သ့ၣ်တဖၣ် အါအါဂီၢ်ဂီၢ်န့ၣ်လီၤ. အဝဲမ့ၢ်တၢ်လၢမုၢ်မဆါတနံၤညါလၢကဲထီၣ်သးအဂ့ၢ်အကျိၤနီၤ ပှၤအါဂၤ မၤအီၣ်မုၢ်ကျိၤဝဲၤကွာ်အါမံၤ, သနာ်က့မ်ပဒီပုၢ်ဝဲၢ်ကညီဖိသ့ၣ်တဖၣ် ကွီၢ်ဂ့ၤနးဂ့ၤ, အီၣ်ဘၣ်ဂ့ၤသၣ်ဝံၤဂ့ၤ, ကျဲးစၢးမၤတၢ်လၢသုတကမၣ်ထံကီၢ်တၢ်ဘျၢတဂ့ၤနီၤ. အဝဲဒၣ်န့ၣ် ကညီအိၣ်ဒီးတၢ်တီတၢ်လိၤလီၤ. ပှၤကလုာ်ကၢ်ဃၢၤမၤတၢ်ဝဲ, မ့ၢ်ဒၣ်ပမ့ၢ်တမၤဘၣ်န့ၣ် မ့ၢ်တၢ်လၢအဝံၤလီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ, ဃူဃူဆူတၢ်မၤနၢၤအဖီတၢၢ် လၢနံၣ်ထီၣ်သီ ကပှဲၤဒီးတၢ်မၤနၢၤအဒိၣ်အအါ, တၢ်အီၣ်ကုာ်အီပှဲၤ, မ့ၢ်တၢ်ဆၢဂ့ၤပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.